ကဲ နံၤလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ယဟဲတုၤသဝီဖျၢၣ်ပှၤကိးမတၤဒ်လဲၣ်, မီၤကျီၤထၣ် မၤမ့ၢ်လီၤတံၢ်ယဲၢ် ပှၤကိးဒ်လဲၣ်, ထံကနဲထၣ်နီၤ, တဲတကိးထံၣ် ထံကနဲထၣ် တၢ်ခံသၢ, ထံကနဲထၣ်, တနံၤညါအံၤနီၤ အဝဲဒၣ်ခရံာ်အိၣ်ဖျဲၣ်နီၤ လၢထံကနဲထၣ်, အဃိသတးဒီးန့ၣ်နီၤ ယဟဲဝဲဒၣ်ဖဲဖဲအံၤန့ၣ်နီၤ ယဟဲထံၣ်လိာ်သးဒီးဒိၣ်ဖုပှၢ်ဒီးဒိၣ်မုၢ်ပှၢ်သ့ၣ်တဖၣ်နီၤ မ့ၢ်ပှၤလၢနီၢ်ဖှီၣ်နီၢ်နးလၢသဝီပူၤလီၤ ပှၤတဲဘၣ်ယၤန့ၣ်, အဃိသတးဒီးန့ၣ်နီၤ ယကဟဲဟ့ၣ်ဝဲဒၣ်တၢ်မၤစၢၤနီၤ, တချုးလၢယကဟ့ၣ်တၢ်မၤစၢၤဒံးဘၣ်န့ၣ် ယကကိးဖျါထီၣ်ဆိဘၣ်စၢၤပှၤလၢအမၤစၢၤသုသ့ၣ်တဖၣ်အမံၤသၣ်တစဲးဖိနီၤ, ပှၤမၤစၢၤသုန့ၣ် ကဲဝဲဒၣ်ပိာ်မုၣ်ကရၢ, ပိာ်မုၣ်ကရၢတဒူၣ်အံၤန့ၣ် အိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Des Moines နီၤ, state ခီန့ၣ် ပကိးလၢ Iowa လၢကီၢ်အမဲရကၤနီၤ, အဝဲန့ၣ်ကဲဝဲဒၣ်ပှၤကူဖိပှၤကညီဖိနီၤ လၢလဲၤအိၣ်လၢကီၢ်ချၢသ့ၣ်တဖၣ်, အဝဲဒၣ်တသးပ့ၤနီၣ်က့ၤဝဲဒၣ်ပှၤကလုာ်လၢအနီၢ်ဖှီၣ်နီၢ်နးသ့ၣ်တဖၣ်ဘၣ်. အဃိသတးဒီးန့ၣ်နီၤ အဝဲဒၣ်ဆှၢဃီၤဝဲဒၣ်တၢ်ဖံးစၢၤတၢ်မၤစၢၤလၢသုဂီၢ်တဂၤတနီၤနီၤ, အဃိသတးဒီးန့ၣ် ပစံးဘျုးစံးဖှိၣ်ဘၣ်ပိာ်မုၣ်ကရၢလၢ Des Moines Iowa ဒိၣ်မးန့ၣ်လီၤ. အဝဲဆှၢဃီၤဝဲဒၣ်စ့ခဲလၢာ်န့ၣ် 8,850 လၢဟ့ၣ်မၤစၢၤဝဲဒၣ်ပှၤနီၢ်ဖှီၣ်နီၢ်နးဒ်အံၤသ့ၣ်တဖၣ်န့ၣ်လီၤ. ကဲပှၤတိခိၣ်တဂၤလၢယကဟ့ၣ်အီၤတၢ်မၤစၢၤန့ၣ် အမံၤလၢနီၢ်ဘု တဲဝဲဒၣ်ဖဲလဲၣ်ဂၤလဲၣ်, နီၢ်ဘုနီၤ တၢ်တဂၤအံၤ နီၢ်ဘု နဲဒၣ်နအိၣ်ပှဲၤနံၣ်လံ ဒိၣ်မုၢ်ပှၢ်, ပအိၣ်နံၣ် 30 လံဧါ, ကးဘၣ်နီၤ, ကအိၣ်နံၣ် 40 လံဧါ မ့ၢ်န့ၣ်ခီ 60 လံဧါ, ကဲခံဂၤတဂၤ ဘှဲဖိ တဲဝဲဒၣ်, ဖဲလဲၣ်ဂၤလီၤ ဘှဲဖိ, နၤန့ၣ်ဧါ, နကဲဘှဲဖိ, နကဲပှၤကညီဖိဘၣ်နတဲနီၤ, တဂၤယုၢ်န့ၣ်နမံၤလၢဘှဲဖိလဲၣ် နတဲပျးကွၢ်စဲးဖိ, လၢနမိၢ်နပၢ်စိၤ နအိၣ်ဘူးဘၣ်ဒီးဘှဲဃီလၢညါ တမ့ၢ်ထူဝဲနီၤ, ကဲ, သၢဂၤတဂၤန့ၣ် ခီၣ်ခး တဲဝဲဒၣ်ဖဲလဲၣ်ဂၤလဲၣ်, တၢ်တဂၤအံၤ, ကွၢ်ဒီးနဲဒၣ်ဒီးတၢ်ပှၤမံၤအိၣ်ဒီဒူၣ်ဒီထၢညါဒီး နမၤမၤလၢခီၣ်ခး, ဘၣ်လဲၣ်, ယိၤကိးန့ၣ်လၢခီၣ်ခး, တၢ်ခီၣ်ခးတခါန့ၣ်, ကိးကးဃီ, တဂၤလၢတဲမ့ၢ်လၢခီၣ်ခးန့ၣ် ကွဲးလီၤဝဲလၢခီၣ်ခးန့ၣ်, ကဲ, လွံၢ်ဂၤတဂၤန့ၣ် လ့ဒၢၣ် တဲဝဲဒၣ်ဖဲလဲၣ်ဂၤလဲၣ် လ့ဒၢၣ် နၤလီၤနီၤ, နတၢ်နမံၤလီၤလၢကီၢ်လၤဝါလဲၣ်, ကီၢ်လၤဝါဒီးကိးဒၣ်လၢ Linda မး, Linda ဒီးလ့ဒၢၣ်, ဖးသ့မၤတၢ်ခါန့ၣ်နီၤ, ကဲ, ယဲၢ်ဂၤတဂၤန့ၣ် လၢဘှဲ တဲဝဲဒၣ် ဖဲလဲၣ်ဂၤလဲၣ် လၢဘှဲ, နၤလီၤနီၤ, လၢဘှဲ, ယဒိၣ်မုၢ်ပှၢ်တဂၤ ယကွၢ်ဃဲးဃဲးနီၤ, အကဲဒ်ကဲပှၤကညီနီၤ, ဘၣ်ဆၣ်နာ်က့ဒီးယကွၢ်န့ၣ်, အမဲာ်သၣ်နၤဒ်ဟဲလၢပှၤ Indian နီၤ, ပှၤလၢအိၣ်ဝဲဒၣ်လၢ Africa ဝံသးစူၤ ပအိၣ်လၢအမဲရကၤတၢ်အံၤသ့ၣ်တဖၣ် လၢ Amazon ပှၢ်ပူၤနီၤ, အမဲာ်သၣ်နၤဒ်ဟဲကန့ၣ်နီၤ, ကဲ, ဝံၤဘျီန့ၣ် အဝဲဒၣ်ဃုဂၤတဂၤန့ၣ် ဘံၣ်ဆၢ ဖဲလဲၣ်ဂၤလဲၣ်, အံၤဂၤဘံၣ်ဆၢ မ့ၢ်ဘံၣ်ဒုးဆၢလီၤနီၤ, မ့ၢ်တဘံၣ်ဘၣ်ဒုးတဆၢဘၣ်နီၤ, တဲနၤကွၢ်နဲနဖဲတဘိမ့ၢ်ဂ့ၤတၢ်ဒုးဒီး, တၢ်ယဘၣ်ဃ့တၢ်သ့ၣ်နီၣ်တဘိအသးနၤတၢ်အံၤ, ယမ့ၢ်ဃ့တၢ်သ့ၣ်နီၣ်မ့ၢ်နကဟ့ၣ်ယၤတဧါ, ဘံၣ်ဆၢ, ဝံၤဘျီန့ၣ် မုၢ်ဂီၤဖဲလဲၣ်ဂၤလီၤ, နၤလီၤနီၤ မုၢ်ဂီၤ, အဝံသးစူၤ, တၢ်တဂၤအဝဲဟဲန့ၢ်ဝဲဒၣ်လၢအဖံအလီၢ်, အဖံန့ၣ် အဝဲဒၣ်အဟးတသ့ဘၣ်, အဖံန့ၣ်ဟးတသ့ဘၣ် အဖံန့ၣ်မံၤဝဲဒၣ်လၢ တၢ်လဲၣ်မုၢ်ဂီၤနီၤ, အဃိသတးဒီးန့ၣ်ဒီး ယဆိကမိၣ်ဒၣ်လၢပကဘၣ်ဟ့ၣ်အီၤတၢ်မၤစၢၤက့လီၤ. ကဲ အကတၢၢ်တဂၤ, နဲဒၣ်နတဲနမံၤယါလဲၣ် ယတဲတဘူၣ်ဘၣ်, နမံၤယါလဲၣ်, ဆွံကျိာ်ဒီးဘၣ်ယၤမ့ၢ်, တမ့ၢ်ဘၣ်ဒီးနလိၤသးနီၤ, ဟါ ဒီးပတဟဲကိးဒီးသရၣ် သရၣ်ဒီးအိၣ်မ့ၢ်အိၣ်လၢယကပာ်ကိးမုၢ်နၤလီၤ သရၣ်န့ၣ်, တၢ်မ့ၢ်တၢ်ယတဟဲကွဲအီၤဘၣ် ကန့ၣ်ခီ, အဘၣ်ကွၢ်ဖိမ့ၢ်နီၤ သရၣ်တဂၤန့ၣ် သရၣ်မုၣ်မ့ၢ်နီၤ, ယမါလီၤ ယမါလီၤ အကဲသရၣ်မုၣ်နီၤ, အဝဲအံၤမ့ၢ်ဝဲဒၣ်ပှၤဃိးဂၤနီၤ လၢတနံၤညါအံၤနီၤ ယကဟဲဟ့ၣ်ဝဲဒၣ်တၢ်မၤစၢၤန့ၣ်လီၤ. အဃိသတးဒီးန့ၣ် တနံၤညါခီန့ၣ်ဒီး စ့န့ၣ်ခဲလၢာ်န့ၣ် 8,850 အဃိသတးဒီး သုကန့ၢ်ဘၣ်တဂၤတမၢဒီးတပီၢ်, မနၤနမံမီၢ်တၢ်မုာ်ယၤ ကကွၢ်သုထံၣ်, နမံမီၢ်တၢ်မုာ် နဲဒၣ်မးနမံမီၢ်တၢ်မုာ်ယၤ, စုညါသးသးက့ဧါ, အပှၤနထံၣ်ဧါန့ၣ် တၢ်ပှၤကန့ၢ်စ့မ့ၢ်န့ၣ် ပှၤမံမီၢ်တၢ်မုာ် လၢနဲဒၣ်မးနမံမီၢ်တၢ်မုာ်ယၤ, နဲဒၣ်တဂၤန့ၣ် တသီၣ်တသဲခဲကီး ပှၤတဲဘၣ်ဖုလၢနသံၣ်ဒိၣ်ဝဲ တဲဖဲလဲၣ်တဲန့ၣ်ဒီး ပှၤဟ့ၣ်လီၤစ့လံဒီး ပကဘၣ်နီၤလီၤဒီး မ့ၢ်က့ၤကၠီၤကဒါဒုးသုတပျၢ်လံဝဲန့ၣ်, ကဲ, တဂၤတမၢဒီးတပီၢ်နီၤ, ကဲ, နဲဒၣ်နမံၤလၢခြိးခြးနတဲနီၤ, ခြိးခြးဒီးခြိးခြးဒၣ်ဝဲ, ကဲ, တမၢတပီၢ်, ကဲ, တရူးဝဲစုစဲးဖိ, ခဲကီးပှၤကတဲလၢနသံၣ်ဒိၣ်ဒီးတရူးစုစဲးဖိ, အဝဲကဲဝဲဒၣ်ခရံာ်အိၣ်ဖျဲၣ်တၢ်ဟ့ၣ်နီၤ, လၢပိာ်မုၣ်ကရၢအိၣ်ဝဲဒၣ်လၢဝ့ၢ် Des Moines လၢ Iowa ကီၢ်အမဲရကၤနီၤ, ကဲ, တိခိၣ်တဂၤ နဒၣ်မူကီၢ်နတဲနမံၤယါလဲၣ် ဝံသးစူၤ ယသးပ့ၤနီၣ်ဒီးလံ ဘှဲဖိနီၤ, မ့ၢ်ကဲဖိ, ကဲဘှဲဖိန့ၣ် န့ၢ်ဘၣ်မၢပီယံၤနီၤ, မၢပီနီၤ, မၤကၤလၢပာ်ဒီး ပှ့ၤအီၣ်တၢ်သူ ပှ့ၤအီၣ်တၢ်ဘီၣ်နီၤ, ဘၣ်မတၤဒ်လဲၣ် အိၣ်လၢကစၢၢ်ခိၣ်ကလိကျါန့ၣ်ဒီး ပတဲတ့ၢ်မးလၢနၤတချုးက့လီၤမ့ၢ်ယၤ, မ့ၢ်လဲၤဝံအီၣ်ဘီၣ်နဝံကဲဒ်ယၤ ကးကွၢ်နၤဒံး, တကဲဘၣ်ဘၣ်ဒၣ်လီၤ ယဲညါဘီၣ်န့ၣ်နၤ ယဝံမးတကဲနီတဆိဘၣ်, ကဲ လၢနဲဒၣ်နတဲမူကီၢ်နမံၤယါလဲၣ် လ့ဒၢး, ပှၤမံၤကီၢ်လီၤဝါအိၣ်တဂၤလီၤ တၢ်ယဲသးပ့ၤနီၣ်ဘၣ်မတၤဒ်လဲၣ်န့ၣ်, တမၢဒီးတပီယံၤနီၤ နဲဒၣ်ကဲတရူးခံကွၢ်စဲးဖိန့ၣ်, ကဘၣ်မ့ၢ်လၢန့ၣ်ကိညါစဲး မ့ၢ်အဆိၣ်ဂ့ၤဟဲန့ၣ်ကိညါ, မ့ၢ်အဆိၣ်အၢခါမ့ၢ်တၢ်ဂ့ၤဘၣ် မၤပ့ၢ်ဘၣ်, ကဲ နဲဒၣ်နတဲမူကီၢ်နမံၤယါလဲၣ် ဘံထၢ, ကဲနဲဒၣ်န့ၣ်တမၢတပီယံၤနီၤ တၢ်ဘျုးဒိၣ်မးလီၤနီၤ, ကွၢ်နဖဲတဘိန့ၣ်ဂ့ၤဒိၣ်မးလီၤ အံၤဂၤလံၤတၢ်လၢသိးခွဲးဒီး ကဲနဲဒၣ်တမၢတပီယံၤနီၤ နတဲမံမီၢ်တၢ်မုာ်ဂ့ၤမးနီၤ မနၤခီ, ကံညါသးသးကဲးကဲးဧါ, ဟါ ကံညါသးသးကဲးဧါ, သးဝဲ, တမ့ၢ်တၢ်သးဃ့အီၣ်တမ့ၢ်ဘၣ်နီၤ, ကဲ, နဲဒၣ်နတဲတမံၤယါလဲၣ် နတဲပျးကွၢ်ထံၣ်ဒီး, ဟါ, နီၢ်ဘုနီၤ, တၢ်ဘျုးကဲတရူးစုကဲး တရူးစုကဲး ခဲပှၤကတဲနသုဒိၣ်, ပှၤဘ့ၣ်မ့ၢ်မုာ်ကုမ့ၢ်ဖှံန့ၣ် ကိညါစဲးဖိနီၤ, မၤသးဝဲ, ကဲဟ့ၣ်ဆိလၢအံၤတဂၤနီၤ, ကဲနဲဒၣ်န့ၣ်တဲနမံၤလၢ ပှၤယကိးညီတဘူၣ်ဝဲပှၤမံၤဖျၢၣ်အံၤနီၤ မၢညါကစၢ်ကိးထံၣ်, နီၤ မံၤတၢ်ကျိာ်အဂုၤအဂၤဒီး ဘၣ်လၢထွံၣ်ကျိာ်ဒီး ကဲတရူးစုကဲး, တၢ်ဘျုးတၢ်ဖှိၣ်အိၣ်ဆူၣ်အိၣ်ချ့ လၢမုာ်ကုဖှံကိးဂၤဒဲး, တၢ်ဘျုး, နီၤ ကဲလၢအံၤတဂၤအံၤန့ၣ် အဝဲဒၣ်, အဖံနဖံနီၤနတဲ, အဖံန့ၣ် အဝဲဒၣ်ဃ့တသ့ဟးတသ့ဘၣ်အဃိသတးဒီး ယဟ့ၣ်အါန့ၢ်ပှၤဂၤ 50, ပှၤဂၤန့ၣ်န့ၢ်ဘၣ်တမၢတပီန့ၣ်ဒၣ် နန့ၢ်ဘၣ်တမၢတပီဒီး 50 ယၤန့ၣ်မ့ၢ်နီၤ, ကဟ့ၣ်လီၤနဖံအီၤ, နီၤ က့ၤလၢကျဲလီၤမၢ်ကံဘၣ်ပၠး, ဝဲနံၤဒီး, ကဲ, တမၢတပီ 50 ကဲတရူးစုကဲးဖိနီၤ, ကဲ, လၢသုကျါပှၤကညီဃိးဂၤအံၤန့ၣ် နဃုထၢကွၢ်ပှၤကညီလၢ အမ့ၢ်အ့ၣ်အပျ့ၤသွဲးလၢတဲတၢ်ကနၣ်မုာ်နီၤ မ့ၣ်အူသံထံယွၤနီတဂၤ, နီၤလၢတဲတပှၢ်တၢၢ်န့ၣ် တၢ်ဖံးစၢၤမၤစၢၤဟဲကးလၢခံလီၤန့ၣ်, မၤပှၤနီတဂၤ, သုမ့ၢ်ဘိၣ်စဲးဖိ, ကဲကတိၤစံးဘျုးစံးဖှိၣ်ကတၢၢ်တဂၤနီၤ. တဲ ကစၢ်ယွၤအဲၣ်တၢ်လၢ ပန့ၢ်ဘၣ်ကျိၣ်ဖိစ့ဖိ န့ၢ်ဘၣ်တၢ်ဆိၣ်ဂ့ၤ, တၢ်ဘျုး တၢ်ဘျုးလီၤ တဲဝဲဒၣ် ကဲ, ကဲမၤနီၢ်စဲးဖိယၤန့ၣ် ဆူတီတဲ စံးဘျုးစံးဖှိၣ်က့ၤပှၤလၢဟ့ၣ်နၤတၢ်စဲးဖိ တၢ်ဘျုးတၢ်ဖှိၣ်န့ၣ် ဘူၣ်န့ၢ်ဃိးတုၤနံၣ်ဆူညါခီ ထီၣ်ကထီက့ၤဝဲ, န့ၢ်ဘၣ်တုၤနံၣ်ဆူညါခီ ဒ်ဒ်အါ, မ့ၢ်မ့ၢ် ကဲလၢန့ၣ်ဒၣ်မၤမၤနီၢ်စဲးယ့ၣ်, မၤကိးဂၤဒဲးဖးဒ်မ့ၢ်ကဃ့ဧါ, ယွၤဆိၣ်ဂ့ၤဝဲတုၤနံၣ်ဆူညါခီ တၢ်ကစၢ်ယွၤထိၣ်ဂ့ၤဒီးမုၢ်, နၤဒီးမုၢ်ဆါ မၤသ့အိၣ်ထီၣ်က့ၤထီၣ်က့ၤ ကူၣ်သ့ဃၣ်ဘၣ်ကိး မ့ၢ်ကနၣ်မုာ်ဂ့ၤမး ကဲလၢန့ၣ်ဒၣ်မး, မၤစဲးဖိယၤန့ၣ်, မ့ၢ် ကဲ okay မၤပှဲၤန့ၢ်ဘၣ်လီၤနီၤ ကဲ အဝဲအံၤ ကဲဝံသးစူၤ ဆၢထၢၣ်တပျၢ်ဒီးနီၤ ဆၢထၢၣ်တပျၢ်ဒီး ယကမၤလၢသုကဆိးစဲးဖိနီၤ, ဆိကမိၣ်ဆိကမးနီတမံၤတဂ့ၤနီၤ, ကဲဒၣ်န့ၣ် ယမါအိၣ်လံနဟူဧါနီၤ ဆိကမိၣ်ဆိကမးယၤနီတမံၤတဂ့ၤနီၤ, နဲဒၣ်ဒီးနတၢ်အဲၣ်တီအိၣ်လံက့ၤ ယဲယတၢ်အဲၣ်တီအိၣ်လံက့ၤနီၤ အဃိသတးဒီး ကဲ အဝဲအံၤန့ၣ်နီၤ ပသးခုဒီးပစံးဘျုးစံးဖှိၣ်ဘၣ်က့ၤနီၤ ပိာ်မုၣ်ကရၢလၢ Des Moines, Iowa ဒိၣ်မးနီၤ လၢသုဆှၢဃီၤသုတၢ်မၤစၢၤသ့ၣ်တဖၣ်, ကဲဘျုးကဲဖှိၣ်လၢပဒီပုၢ်ဝဲၢ်သ့ၣ်တဖၣ်အဂီၢ် နသးခုလီၤမ့ၢ်ယၤ, သးခုလီၤမ့ၢ်ယၤ, ပှၤသးမ့ၢ်ခုပှၤဘၣ်နံၤထီၣ်စဲးဖိတဲဝဲဒၣ် ကဲနံၤထီၣ်စဲး ကဘၣ်နံၤကအံၤမး ကိညါစဲး, အိၣ်ယဒိၣ်ဖုပှၢ်တဂၤန့ၣ်လီၤ ပှၤကတဲလၢနသွံၣ်ဒိၣ်န့ၣ်ဒၣ်န့ၣ်, တဲတဲဘၣ် နံၤထီၣ်လံ နံၤထီၣ်လံ, အဝဲနံၤထီၣ်ဘၣ်ဒီက့ဝဲစဲးဖိနီၤ, ကဲ အဃိသတးဒီးန့ၣ် တနံၤညါခီန့ၣ် ခရံာ်အိၣ်ဖျဲၣ်လၢအဝဲဒၣ်ထံကနဲထၣ်နီၤ ပဟဲဟ့ၣ်တၢ်မၤစၢၤ အဃိသတးဒီးန့ၣ် သုတၢ်ဟ့ၣ်သ့ၣ်တဖၣ်အံၤ မ့ၢ်ဝဲဒၣ်ခရံာ်အိၣ်ဖျဲၣ်အတၢ်ဟ့ၣ် အဃိသတးဒီး ဒ်သုဟ့ၣ်တၢ်အသိးန့ၣ် ကစၢ်ယွၤကဆိၣ်ဂ့ၤဆိၣ်ဝါက့ၤသုကိးဒံနီၢ်ဂၤဒဲးတက့ၢ်. တၢ်ဂီၤမူတကုာ်ညါအံၤ ပကမၤကတၢၢ်က့ၤထဲအံၤလီၤ. ပကတဲသကိးတၢ်ဘျုးတထံၣ် တၢ ခံ သၢ, တၢ်ဘျုး, တဲတၢ်ဘျုးတထံၣ် မၤတဘျီဃီ တၢ ခံ သၢ, တၢ်ဘျုး, မၤမ့ၢ်ဒိၣ်ကဲး, မ့ၢ်ဘၣ်က့ၤတဂၤတမၢတပီၢ်ညါ မၤမ့ၢ်ဒိၣ်ကဲး, တၢ ခံ သၢ, တၢ်ဘျုး.